လဲၤလၢမဲာ်ညါ, ဖဲန့ၣ် တၢ်မ့ၢ်ဖီၣ် တၢ်ဖီၣ်ဒၣ် လဲၤလၢမဲာ်ညါတဘိ, ခဲန့ၣ် တၢ်ဖီၣ်ဆိုင်ကယ် အဃိသတး ပဘၣ်ဟးကွံာ်ဒီးကျဲမ့ၢ်နီၤ, လဲၤပှ့ၤအီၤပှ့ၤအီၤ. အဲဆိ ပကလဲၤတၢ်နၤ ပကလဲၤဆိ ခူၣ်ကၠီၤလၢန့ၣ်နီၤ Top ဆိုင်နီၤ, ပမၤဖဲက့ၤလၢအန့ၣ်န့ၣ်စ့ၢ်, လီၤကျဲ, ပကွံာ်လီၤလၢအန့ၣ် အမၤန့ၣ် ရဲစခန်း မဲာ်ညါန့ၣ်. နကကွဲလၢဖဲမ့ၢ်က့ၤလၢမဲာ်ညါ, အမ့ၢ်လဲၤလၢမဲာ်ညါန့ၣ်လီၤ ဂၤတဖီၣ်ဒီး ဖဲတဖီၣ်န့ၣ် ပကးဒၣ်ညၣ်ဖိလၢပကဖီဒၣ်ခီနီထံအဂီၢ်ဝံၤလံနီၤ. ကဲသးန့ၣ် ညၣ်ဖိန့ၣ် ပမ့ၢ်ဖီခီနီန့ၣ်, ပမ့ၢ်ဖီဒၣ်ခီနီန့ၣ် ပညၣ်ဖိကဲသး ပချီဒီးန့ၣ် ငါပျၢ်ယံၤထံၣ်, ငါပျၢ်ယံၤနာ်က့န့ၣ် အဝဲတဘဲကဲဆီဘၣ်, ပကးအီၤမံဒ်နီၤ, ပသြဲးဝံၤအသဘံၣ်ဘၣ်ဒုး ပမၤဒ်ဒီး ပကးမံအီၤ, ပကးမံအီၤဝံၤဒီး ပပံၤထီၣ်ထဲအညၣ်ဝံၤဒီး မ့ၢ်ဖီခီနီထံန့ၣ်အဘဲ, ကဲယကမၤဒၣ်ဒီး ဟ့ၣ်ယံာ်ကဲလီၤမ့ၢ်နီၤ, တမ့ၢ်လၢပဲထံဘၣ် ယကမၤဒၣ်ဒီး အန့ၣ်ခီနီအကမူးအထံတခါ, အန့ၣ်ပညၣ်ဖိအံၤ ညၣ်ဖိခံပီၢ်ယဲၢ်ရဲၣ်န့ၣ် အိၣ်လီၤလွံၢ်ဘ့ၣ်လီၤနီၤ, ညၣ်ဖိခံပီၢ်ယဲၢ်ရဲၣ်အိၣ်လီၤလွံၢ်ဘ့ၣ်လီၤ. န့ၣ် ပှၤလၢကဟဲမၤစၢၤယတၢ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်ဝါဝါတ့ၢ်န့ၣ်လီၤ. ခဲကီးယကက့ၤကိးထီၣ်လၢကစၢၢ်ခိၣ်နီၤ, ယကကၠီၣ်ညၣ်ဒီးတၢ်အီၣ်တခါ အဝဲန့ၣ်ပှၤကိးဒၣ်လၢအန့ၣ်ယ့ၣ်ကစိနီၤ, တနီၤနီၤန့ၣ်ကိးဒၣ်လၢယၤကိာ်အူ, တနီၤဝဲယကိးလၢယ့ၣ်ကစိအဝဲန့ၣ်နီၤဘဲ ယမ့ၢ်အမၤနၤတသ့ၣ်ညါလၢအမ့ၢ်တၢ်အီၣ်ဘၣ်, ယတသ့ၣ်ညါတၢ်အီၣ်ဘၣ် ပှၤတခွဲဃီန့ၣ်, ကမၤစၢၤပှၤတၢ်န့ၣ် လၢခံဂၤဒံး အန့ၣ်ဂၤဒံးမၤဘၣ်, အန့ၣ် ပုၢ်ဒ့မုၣ်နၤယိာ် အဝဲန့ၣ်ကလဲၤထီၣ်ကစၢၢ်ခဲကီးလီၤ, လဲၤစ့လိာ်အသးမးကဲလၢချၢၣ်လၢ် စ့ပျဲၢ်, နတူၢ်န့ၣ်, နထီၣ်ကဲ, နထီၣ်ကဲလံ လဲၤမၤကရဲကရဲ, အဝဲန့ၣ်ကလဲၤထီၣ်ဒီးသုးက့ယဲၢ်တဝီအဂီၢ်န့ၣ် လဲၤစ့လိာ်ဃာ်သးလၢချၢၣ်လၢ် ကီၢ်သ့ဒဲမးကဲနီၤ, လဲၤဝံအဒဲဖးလၢ် တဘျီတတူၢ်ဧါ, နဝံတဘျီတတူၢ်ဧါ, ဖးလၢ် မၤသွဲၣ်သွဲၣ်အါထီၣ်ယဲၢ်ဘ့ၣ်တစဲး, ယၤကိာ်, တၢ်ဒံၣ် တၢ်သးတမံၤ, အတံၤမး အတံၤဒ်သိးအန့ၣ်ကစိန့ၣ်, နဘၣ်သွဲၣ်လၢတၢ်နဂၤန့ၣ် မ့ၢ်ကီးယမဲာ်နဆံးလၢတၢ်ဂၤန့ၣ်, အန့ၣ်အဘၣ်ဒိဝဲဒၣ် ယသးပ့ၤနီၣ်ဘၣ်သးလၢအီၤ, အဝဲန့ၣ်က့လီၤ, ကျဲးစၢးပသံအီၤလီၤလီၤ, က့တကီၢ်န့ၣ်က့ ကွၢ်လၢအကွၢ်ဒီးယမဲာ်ဂၤဂၤလီၤတံၢ် အဝဲပသၢတၢ်ဘ့ၣ်နီၤ, အဝဲပကျၢဝါပကျၢဂီၤလၢ ပကမၤဒၣ်ခီနီထံဆံးဆဲးအဂီၢ်, ထဲန့ၣ်ဝဲဒၣ်, အတမံဘၣ်မး အဝဲတုၤလီၤဒ်လီၤမး အဒ်သိးကစိလီၤန့ၣ်, နထံၣ်ဖုကစိန့ၣ်အမံဧါ လၢညါန့ၣ် ပှၤတဂၤဃီယတဲယၤနီၤ တဲ တၢ်မ့ၢ်ဟးပိာ်ယခံမး တၢ်သ့ၣ်ညါတၢ်အီၣ်လီၤ, ပှၤဃိးအါထီၣ်လၢတဂၤ, အဝဲ အအိၣ်တီအူန့ၣ်လၢယမဲာ်ညါနီၤ ဘၣ်ဆၣ်န့ၣ်, တၢ်အီၣ်အဆဲးလၢပလဲၤတၢ်အဘၣ်အီၣ်တၢ်မနုၤတသ့ၣ်ညါဘၣ်, ယကဟးပိာ်ယခံ ခံသီသၢသီဒ်လီၤ, သ့ၣ်ညါအါထီၣ်တၢ်အီၣ်ကျိၤကျဲန့ၣ် ပကဲပှၤအီၣ်တၢ်ဖိလၢအဆူၣ်ဘၣ်ဆၣ်န့ၣ် ပဘီၣ်တန့ၢ်ဘၣ်, အဃိသတးန့ၣ် ပဘၣ်အီၣ်လီၤ. မ့ၢ်တဲဒ်သိး မုၢ်ဂၤရှဲအီၣ်ကဲသးလီၤ, လဲၤအီၣ်ကဲသးအီၣ်နာ်က့အဘျုးတအိၣ်ဘၣ်ကဲနတဘီၣ်ထီၣ်ဘၣ်မး, မ့ၢ်ဟဲက့ၤဖဲန့ၣ် ဝ့ၢ်ဟဲထီၣ်တစဲး, တၢ်ဃ့တရီပပ့ၤ န့ၣ် တမ့ၢ်တအဲၣ်ဒိးမၤဟီၣ်ဘၣ် ပတဲသးမၤဟီၣ်ဝဲတၢ်တဖုဃီ, မ့ၢ်အဲၣ်ပတဲသးဖိတဖီလၢနၤအံၤထံလီၤမဲာ်ထံလီၤ, သးဖံးသးဖးဘၣ်လီၤ ပှၤလၢမါဖဲမးအံၤ, တဲသးမနီၤစဲးနၤ, ကီၢ်ယၤဝဲအိၣ်အဖိန့ၣ် ယဖျါဖိသၣ်လီၤဝဲန့ၣ် ဖိသၣ်ဖိကဲပှၤမး, တဲပှၤအိၣ်ပှၤအိၣ်ပှၤဖိ ပှၤမ့ၢ်ဖျါသးပှၢ်န့ၣ် အဖိပိာ်ခွါနီၤ, ပှၤမ့ၢ်ဖျါဖိသၣ်န့ၣ် အဖိပိာ်မုၣ်ဝဲန့ၣ် ဟီၣ်နီၤ ကဲသးဟီၣ်, ယတၢ်ဆံးတၢ် ယတၢ်ဆံးတၢ်ဝဲယဒိလၢတၢ်, အတဲကွဲလၢပတဲသးဖိနီၤ ပတဲသးမၤဟီၣ်ဝဲတၢ်တဖုဃီ, တမ့ၢ်တအဲၣ်ဒိးမၤဟီၣ်ဘၣ်နီၤ, အတဲတီတီလၢသုတအဲၣ်ဒိးအဃိန့ၣ် သုဟီၣ်ဝဲဒ်သိးပတဲသး လၢတအဲၣ်ဒိးအဃိန့ၣ် သုဟီၣ်ဖုအီၤဒ်သိးသုတဲပတဲသးတဲ, မနုၤယပအဲၣ်ဒိးဖုဂၤလဲၣ်တဲ, အတဲနီတဂၤဘၣ်အံၤ သုမ့ၢ်တၢ်လီၢ်န့ၣ် နနီၤ, သုမ့ၢ်တၢ်လီၢ်န့ၣ် သုဟဲဆဲးကျၢဒီးယၤန့ၣ်နီၤ, သုဆ့ၣ်န့ၣ်န့ၣ်, ဝဲအဲၣ်တဂၤန့ၣ် တလိၣ်ဟဲဆဲးကျၢဘၣ်လံ ကပာ်ကွံာ်လံ, အဝဲန့ၣ်အပာ်ဆ့ၣ်လံနီၤ မ့ၢ်မးဘၣ်, မ့ၢ်ဧါ, ပာ်ဆ့ၣ်အိၣ်တမ့ၢ်, တဲတီတီ, ခီလီတထူၣ်ဒံး, မ့ၢ်မး ပကရှဲပျီတၢ်နီၤ သ့ၣ်ထီၣ်သးဝံၣ်ယဲနီၤ ပကဖီခီနီထံအဂီၢ်န့ၣ် သကွံဒုၣ်နီၤ, သကွံဒုၣ်ပမၤကဆှီဝဲလံ. အန့ၣ်ညၣ်ဖိ, ညၣ်ဖိကး, ပတဲသးပကထၢန့ၢ်ဒီဖျၢၣ်လီၤ. အဝဲခါကဒီး လၢပှၤအီၣ်အကျါ ပကထၢန့ၢ်နီၤ, ပဲတဟဲတုၤဒံးဘၣ်နီၤ, ပဲန့ၣ်ပကလဲၤဆံးကက, တၢ်ဝဲန့ၣ်ခီနီအဂီၢ် ပမၤဒၣ်စံကဲ န့ၣ် ပတဲဝဲ, ပတဲဝဲ အန့ၣ် စံကဲ, ပကထၢန့ၢ်ဒီးစံကဲနီၤ. ပကတဲာ်ကတီၤဃာ်ဒၣ်ပတၢ်အီၣ်တၢ်အီဝံၤလံန့ၣ်လီၤ. တၢ်ဝဲန့ၣ် ငါပၠးယံာ်ထံနီၤ, ငါပၠးယံာ်, မွဲသး နအီၣ်လၢမးလၢမွဲသးခွဲး, ခွဲး, ကဒီးကီၢ်ဘံ, နနၢ်ဘံ ပထိသး, တၢ်ကဒီးအန့ၣ် တၢ်နကီၢ်ညဲဆၣ်လီၤမူနီၤ, ဟူကမူၣ် တမ့ၢ်ပဲကမူၣ်ဘၣ် တၢ်ခဲဟူကမူၣ်, တၢ်ခါန့ၣ် ပဲယါကၠီၣ် ပဲယါကၠီၣ်အံၤ ပဖုဒ့မုၣ်တနံၤညါန့ၣ် ဝဲဟဲမၤစၢၤဘၣ်တၢ်, တဝဲနီၤ ခီနီနီၤ ခီနီန့ၣ် ယမၤလီၤဝဲဒၣ် အပီၢ် 20 နီၤ တဝဲ, အခါအိၣ်အပီၢ် 10 လီၤ စလိာ်တဘ့ၣ်အပီၢ် 10, အိၣ်လၢတဘိဒံးအပီၢ် 10 ခဲလၢာ်အပီၢ် 20, ဟဲအီၣ်ကဟဲအီၣ်က, အထံ ခီနီအထံနီၤ ကမၤဒၣ်လၢညၣ်လီၤ, ညၣ်ကသူထံလီၤ ညၣ်ဒီးသကွံဒူၣ် အခါန့ၣ် ပကဖဲးထၢဝဲ ညၣ်ဒီးသကွံဒူၣ်ဒီးပတဲသးလီၤ, ပဲတပာ်ဘၣ်ထိၣ်ဒံးဒံးတပာ်ဘၣ်နီၤ, ကသူထံ, သူထံန့ၣ်ဖျါဝံၤဝံၤဘဲဘဲဖိလီၤ. အဝဲစတလံနီၤ, ကဲသးပမၤဃာ်ကန့ၣ်မ့ၢ်ထုးဒီးနံၤ, မၤဃာ်ဘီကထုးဘၣ်, ဘၣ်တဲဘိ, ဆၢက့ၤဒံး ဆၢက့ၤဒံး, အနၢမူထီၣ်တစဲးမး ဒ်တၢ်ခါမ့ၢ်ကီး ပမ့ၢ်ဆဲးတံၢ်ဃာ်ထံလၢမ့ၢ်ကီးန့ၣ် ပညၣ်ဖိဖးထီၣ်န့ၣ် အဝဲနဘၣ်စံးအီၤဒီးအံသၣ်မး နမ့ၢ်စံးအီၤဒီးအံသၣ်နမၤခါန့ၣ် အဝဲအဝါအတထီၣ်ဃီဘၣ်, ဝါကဖီလီၤဖိ, အအံသၣ်ပာ်, စံးအီၤဒီးအံသၣ်ထံန့ၣ်, နမ့ၢ်စံးအီၤဒီးအံသၣ်န့ၣ် ဖးဃာ်ဘၣ်, ဖးဃာ်, တၢ်ခါမ့မ့ၢ်မးပကထၢန့ၢ်ဒီး ပကျဲနီၤ. ပတဲဒၣ်ခီနီနီၤ, ခီနီခါမးကဲန့ၣ် ဟံၣ်တၢ်ဘါလီၤဘၣ်, ဟံၣ်ဖိဟံၣ်ဖိဃီဖိအနွံ, ဒီးကရူၢ်ဖိန့ၣ်ဟးဆါဆါဝါလံတၢ်နီၤ, ပကတူၢ်လိာ်လၢခီနီ လၢတၢ်ဂီၤပူၤန့ၣ် အဖျါတဂ့ၤဘၣ်ဆၣ်န့ၣ် အနဲနဲ မၤဘဲ, ဖဲပမၤဒၣ်အနံၣ်ညၣ်ဖိမးဟ့ၣ်ယကဲ, ပမၤလၢ ကဲသးညၣ်ဖိအတံၢ် ညၣ်ဖိအတံၢ်ဘၣ် အစုလၢဒဲး ဖးကလဲာ်ဝဲ ညၣ်ဖိထံ မၤသးညၣ်တကွံဒုးနီၤ. ဖဲခါန့ၣ်ပှၤအီၣ်တကွံဒုးလီၤ. မ့မ့ၢ်လၢကစၢ်ခိၣ်အဝဲသ့ၣ်တအီၣ်တကွံဒုးဘၣ် ပျံၤတကွံဒုးမး. ယဲဒၣ်တကွံတၢ် တကွံဒုးတဲနမ့ၢ်အီၣ်တကွံဒုးန့ၣ် ဒးဘီကလုာ်ဒးဘီကွၢ်. မ့မ့ၢ်ဒ်သိးပှၤဖဲခါန့ၣ် အီၣ်ဘဲလၢတကွံဒုးန့ၣ် ပကပာ်မံးနံး 10 နီၤ, မံးနံး 10 ပကထၢနုာ်ပကျၢၤနီၤ. တၢ်စံးတၢ်ကါ တၢ်စံးတၢ်လၢကဒိးတၢ်မၤတပှၢ်လံနီၤ ပကဃုလၢပှၢ် အညၣ်ဖီလာ်န့ၣ်အိၣ်ဒီးဖဲဒၣ်နီၤ. တဒ့ၣ်နၤနီၤ. ဖးဒိၣ်န့ၣ် လွံၢ်ဖျၢၣ်ဘၣ်လၢနီၤ, လွံၢ်ဖျၢၣ်ဘၣ်ဘၣ်ဒ် လွံၢ်ဖျၢၣ်န့ၣ် ယဲၢ်ဖျၢၣ်အပှၤဒ်, အပှၤဒ်, ဘၣ်လဲၣ်. အပှၤကညီမံၤနီၤ, ပှၤကညီမံၤအဝဲမၤအီၤလီၤန့ၣ်, နခါန့ၣ်မ့ၢ်လၢညၣ်ဖိနီၤ, ပတတဲအါတဲဆါလံ, ပှၤကၤ, ဟဲတကိးယၤခါမးက့ၤနၤ. အနၢမူတၢ်ဘဲ မ့ၢ်လီၤနီၤဘဲ, ပထၢန့ၢ်အသးဒီး ကထၢန့ၢ်ငါပၠးယံၤတကဲနီၤ, ငါပၠးယံၤအကဲန့ၣ် ပထၢန့ၢ်အသးမံဘ့, ကဲပတ့ၢ်မံၤဒိၣ်ဒီး, ဘၣ်ယိၣ်ဒီးလၢတုကတူဒီးအဂၤအံၤ နစုမတူၢ်ဝဲန့ၣ် ဟးဖီၣ်ဒီးလၢအဂၤစံးတက့ၢ်, မ့ၢ်ဒ့တဝာ်နၢကဝာ်နၢလၢ plastic, ကစၢ်ထီၣ်စုမုၢ်ခိၣ်မးစုဒီး နတၢ်နသးငါမံဘိ, မံဒွဲမံဘိ, နီၢ်ပှၤမံ, နီၢ်ပှၤဝဲမၤလၢဒ်လီၤ, နီၢ်ပှၤ, နီၢ်ပှၤန့ၣ်ဝဲမၤအတၢ်မူဒ်လီၤ. ပှၤတူၢ်အီၤလၢပနီၣ်ထီၣ်စဲးကဲးအဂီၢ်လၢန့ၣ်လီၤ, တူၢ်အီၤလၢဖီအီၣ်တၢ်အဂီၢ်န့ၣ်လီၤ. အပဖီအီၣ်တၢ် ဖီအီၣ်တၢ်မ့ၢ်ဝဲဒ်ပက့ၤခူၣ်ထီၣ်လၢဃီလၢ, က့ၤခူၣ်ထီၣ်လၢဃီလၢ ပနီၣ်ထီၣ်စဲးကဲးဒ်ဒီး, ဘၣ်တူၢ်အီၤလၢတၢ်ပၢၢ်ဃီ, တမံၤလၢပပၢၢ်ဃီဝဲ ပဘၣ်, လၢတၢ်လဲၤပဆွံတၢ်မး, ကဲတမံၤဘၣ်ဆွံတၢ်အဲ, လၢဒ်သိးလၢဖီကနၣ်ကနၣ် ဝဲဒၣ်, မၤဒဲထီၣ်စံးတၢ် ပဘ့ၣ်လွံၢ်ဖျၢၣ်ဘၣ်လီၤနီၤ, ထဲကီၢ်ဘီဒ်အန့ၣ်ပတလဲၤဟ့ၣ်ဘၣ်, အအိၣ်မ့ၢ်အိၣ်ဒံးပှၤမ့ၢ်အဲၣ်ဒိးဟဲအီၤ ပဟဲဘ့ၣ်လၢ ပဟဲဘ့ၣ်လၢ, ဘၣ်လံနီၤ. မ့ၢ်ခံ, မ့ၣ်အူလၢတဟဲဘၣ်, မ့ၣ်အူလၢတဟဲ, ဘၣ်ဝံၤဝဲသး, အလၢတၢ်လီၤဟိလံ, အတ့အက့ၤဆ့ၣ်နီၤက့ၤလံမး, အံၤတၢ်ပနီၣ်ပာ်လီၤထံချီ, မၤလဲၣ်, မ့ၢ်ဒီးစံ, တမ့ၢ်ဟဲလီၤနီၤ, ယပှၤဖိ ယပှၤဖိ ပှၤဖိတၢ်ကျါ, ကွၢ်လၢအဆံးကိညါ တၢ်လီၤန့ၢ်လံန့ၣ်, တၢ်ဟးခီတၢ်ဘါဧါ, ပတဲဟဲဆိယံာ်ဆံးတဟဲဆိဘၣ်, မ့ၢ်ယွၤစံးပျဲ, စံးပျဲမးဘၣ်, ဖးနုာ်အီၤမ့ၢ်အါနီၤ, အီဝ့လၢပၢၢ် ဝ့လၢပၢၢ် အဲၣ်ဒိးပာ်လီၤ, ဝ့ဘၢၣ်အီၤဘဲဧါ, တၢ်ဆံးဒိၣ်ဒံးဧါ, ဆံးဒိၣ်ဒံးဧါ, မ့ၢ်တၢ်ဘျုးတၢ်ဖှိၣ်နီၤ, အမ့ၢ်မ့ၢ်, ဘၣ်အန့ၣ်, လဲၤအိၣ်ဆၢဒ်တၢ်ခိအံၤ ဒီးယဖိခွါ, ဖိခွါအမုၢ်ဒဲးနီၤဘဲ, တၢ်ဆံးဒံးဧါ, ဆံးဒိၣ်ဒံးဧါ. တၢ်ဆံးဒိၣ်, မ့ၢ်တၢ်ဆံးဒိၣ်လဲၣ် နၢ်ဟံးဒိၣ်ဧါ, ဘၣ်လဲၣ်မ့ၢ်, ဒဲး, အဝံၤဧါ. မတၤဒီးဘၣ်ဒ်လဲၣ်, ဟဲမတၤတၢ်ဆံးဒိၣ်ဒ်လဲၣ် ယတၢ်အိၣ်တ့ၢ်ဒီဘၣ်လီၤ. ဒ်သိးလၢမနၤ, အခါန့ၣ်မနၤခီတၢ်, ဘၣ် ဘၣ်ခဲမုၢ်ဆ့ၣ်ဟဲအီၤဆၢယၤဒ်နီၤ ယတၢ်အိၣ်တ့ၢ်ဒံးအဖီၣ်ဒီဆံးတညါ, ဟါ, မၤဒိၣ်မူသး, မ့ၢ်နမိၢ်ဟဲလီၤက့ၤကီးနီၤ, နမိၢ်ပှၤလၢအအိၣ်ဒၢးန့ၣ်, အဖီၣ်ဝဲမုာ်ဧါ. အဝဲမ့ၢ်အိၣ်ဆဲန့ၣ်မး နဆံးအပူၤကန့ၢ်နီၤ, နတဆံးလဲၣ်, ပှၤသမူသကိးဘၣ်အိၣ်,